မဆါအ့ဖြ့လါထီၣ် 4 သီ တၢ်ကစီၣ်, တၢ်ကစီၣ်အဆိကတၢၢ် ယိၤကီၢ်စဲၣ် နါစိၤကီၢ်ဆၣ် အ့ဖြ့လါထီၣ် 3 သီ မုၢ်ထူၣ် 12 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိအသုးသိလ့ၣ် 700 ဟဲထီၣ်ပှၤသုးဖိအပှဲၤ လဲၤထီၣ်ဝဲလၢအ့ၣ်ဒီး ကၠီကူၣ် တီၣ်ဆ့ အမတ 902 တၢ်လီၢ်ကဝီၤတခီပၤအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် သဘ့ၣ်ကၠ့ကီၢ်ဆၣ် နွံမံလါလီၢ်ကဝီၤကိးညါပူၤ အသုးကဘီယူၤဟဲတ့ၢ်လီၤမ့ၣ်ပိၢ်လွံၢ်ဝီ တ့ၢ်လီၤမ့ၣ်ပိၢ်ခဲလၢာ်ခဲဆ့အိၣ်ဃိးဖျၢၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ကချ့ၣ်ကီၢ်စဲၣ် စကဲၣ်ကီၢ်ဒိၣ် မကွ့ကီၢ်ဒိၣ် မါဒလ့ကီၢ်ဒိၣ် လီၢ်ကဝီၤကိးညါပူၤ ဟီၣ်ခိၣ်ဃုဝ့ၢ်အလီၢ်ခံအပှၤသုးဖိသ့ၣ်တဖၣ်လဲၤထီၣ်အိၣ်အါမးန့ၣ်လီၤ. ယိၤကီၢ်စဲၣ် ဆၣ်ကဆီတခီပၤ ညါရွှ့ၣ်ကီၢ်ဆၣ် အ့လ့လီၢ်ကဝီၤကိးညါပူၤ အတဟီၣ်ဆူၣ်ဟီၣ်ခိၣ်ဃုဝ့ၢ်အလီၢ်ခံ အ့ဖြ့လါထီၣ် 3 သီ မုၢ်ဃ့ၢ်လီၤအဆၢကတီၢ်စးထီၣ် အမံၤဃုသၣ်ဖျါ အူတ့ၢ်စးအ hotel လၢ Myanmar Treasure Hotel လီၢ်ကဝီၤအကိးညါပူၤ မ့ၢ်အီၣ်ဒၣ်တံာ်တာ် 1 နၣ်ရံၣ်အိၣ်န့ၣ်လီၤ. ခဲအံၤဆၢကတီၢ်န့ၣ် ဘၣ်လၢခူၣ်သ့ၣ်တဖၣ်ဘၣ်တၢ်ဒုးအူကွံာ်လၢမ့ၣ်အူဒီး ပှၤသ့ၣ်တဖၣ်မ့ၣ်အူအီၣ်ထီၣ်အဃိ မ့ၣ်အူအီၣ်ပာ်ဃုာ်ဝံၤ hotel တၢ်လီၢ်ကဝီၤဒီး ဟီၣ်ကတၢၢ်တၢ်လီၢ်ကဝီၤဒီတဖျၢၣ်မ့ၣ်အူအီၣ်ဟးဂီၤကွံာ်ခဲလၢာ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ဆီၣ်တံၢ်ကီၢ်ဆၣ် ညါဆ့ဒီးအသဝီကိးညါပူၤ အ့ဖြ့လါထီၣ် 2 သီ ဟါခီ 5 နၣ်ရံၣ်ဆၢကတီၢ် သုးမီၤစိရိၤအသုး ခမရ 350 ခမရ 440 ပှၤသုးဖိသ့ၣ်တဖၣ် ခးလီၤတၢ်လၢ 81 မမ ကျိဖးဒိၣ်သ့ၣ်တဖၣ်အိၣ်ဒီး ဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်န့ၣ်လီၤ. အ့ဖြ့လါထီၣ် 3 သီ ဂီၤခီအနၣ်ရံၣ် 10:55 မံးနံးဆၢကတီၢ် သုးမီၤစိရိၤအသုး ခမရ 353 သုးရ့ၣ်အပှၤသုးဖိသ့ၣ်တဖၣ်န့ၣ် မူကီၢ်ဆၣ် ငထွဲစၢၣ်အသဝီကိးညါပူၤ ခးလီၤတၢ်လၢကျိဖးဒိၣ်အဃိ အသး 24 နံၣ် နီၢ်ခူခူဘၣ်ဒိဘၣ်ထံးအိၣ်ဒီး ဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. ဖဲပကိကီၢ်ဒိၣ် အိၣ်ဖှိၣ်ကီၢ်ဆၣ် ပကိယိၤမး လီၢ်ကဝီၤအဖီခိၣ် သုးမီၤစိရိၤပှၤသုးဖိအသုးကျိၤဟဲထီၣ်သိလ့ၣ်တစိၤ အပှၤသုးဖိသ့ၣ်တဖၣ်န့ၣ် အ့ဖြ့လါထီၣ် 2 သီ ဂီၤခီအနၣ်ရံၣ် 10:15 မံးနံးဆၢကတီၢ် ပီတဲၣ်စူၣ်အသဝီအကပၤ သၣ်ဝံၤကီၢ်ရ့ၣ် သုးရ့ၣ် 3802 သုးကျိၤ 4 မံၤအပျီကၠါ အိၣ်ဖှိၣ်ပှၤသုးဖိသ့ၣ်တဖၣ် တၢ်ခီခိၣ်တၢ်ယူၤအီၤလၢမ့ၣ်ပိၢ် အတၢ်ဒုးအီၤတံာ်တာ် 15 မံးနံးဝံၤဒီး သုးမီၤစိရိၤပှၤသုးဖိသံကွံာ်လွံၢ်ဂၤ ဘၣ်ဒိဘၣ်ထံးနးနးခံဂၤအိၣ်ဒီး တၢ်ဒုးဝံၤအလီၢ်ခံ သုးမီၤစိရိၤပှၤသုးဖိသ့ၣ်တဖၣ် က့ၤဝံၤကွံာ်အသးလၢ ခမရ 6 သုးရ့ၣ်အသုးတၢ်လီၢ်ကဝီၤကိးညါပူၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တဝဲၢ်ထံယီၤကဘီသန့ ဘၣ်တၢ်ကသူၣ်ထီၣ်အဂီၢ် သုးမီၤစိရိၤပှၤသုးဖိသ့ၣ်တဖၣ် မၢ်ၡးလါထီၣ် 14 သီအနံၤ ယ့ၣ်ဖၠူၣ်ကီၢ်ဆၣ်ဒီးလါလိာ်ကီၢ်ဆၣ်လီၢ်ကဝီၤကိးညါပူၤ ကဆှဲပျီတၢ်လီၢ်ကဝီၤအဂီၢ် အပှၤသုးဖိဟဲထီၣ်အဂၤ 900 ဒီး ခွဲးဒ့ဖးဝဲအသုးကျိၤသၢကျိၤဒီးဝၤနုာ်ဝဲအိၣ်န့ၣ်လီၤ. သုးမီၤစိရိၤပှၤသုးဖိဝၤနုာ်ကျဲဒီတဘိ လီၢ်ကဝီၤဖိသ့ၣ်တဖၣ်ဖီၣ်ဝဲအိၣ်လၢအဂၤ 30 လံဒီး တၢ်ကပိာ်ကပၤ သဝီအဖျၢၣ် 20 လၢအဘျဲၣ် ဒူဖိသဝီဖိအကထိလၢအဘျဲၣ် ဘၣ်ထီၣ်ထီၣ်ဃ့ၢ်မှံဟးဖျိးအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် သုးမီၤစိရိၤပှၤသုးဖိအသုးကျိၤသၢကျိၤန့ၣ် ဝၤနုာ်ဝ့ၤဝီၤအသးလၢ မၤမကၣ် နဘူးလဲၣ်ဒီး တဝဲၢ်ထံယီၤ ကဘီသန့တၢ်လီၢ်ကဝီၤအကပၤအိၣ်အဃိ ဝၤဖီၣ်တၢ်စုတၢ်ကဝဲၤသ့ၣ်တဖၣ်အကဆူး တၢ်ဒုးဂဲၤဃုာ်ဃံးထီၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဟီမလ့ကီၢ်ဆၣ် အ့ဖြ့လါထီၣ် 3 သီ ဂီၤခီ 9 နၣ်ရံၣ် မံးနံး 30 ဆၢကတီၢ် ဖးနါအသဝီ, စၢစဲအသဝီ, ပဲနိစိအသဝီ, ယ့ၢ်မီၣ်အသဝီကိးညါပူၤ တၢ်ဒုးတအိၣ်ဘၣ်. သုးမီၤစိရိၤအသုး MI2 ကဘီယူၤဟဲတ့ၢ်လီၤမ့ၣ်ပိၢ် 13 ဖျၢၣ်အိၣ်န့ၣ်လီၤ. လၢမုၢ်ဆါအ့ဖြ့လါထီၣ် 4 သီ မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် ကီၢ်ပယီၤအကိးညါပူၤ ဟီၣ်ခိၣ်ဃုအဃိ ထံဖိကီၢ်ဖိသံအိၣ် 3911 ဂၤ, ဘၣ်ဒိဘၣ်ထံးအိၣ် 5978 ဂၤဒီး ဟါမၢ်အိၣ် 769 ဂၤဒီး ဘၣ်တၢ်မၤစၢၤအီၤအိၣ်ဘၣ်ဂ့ၤဘၣ်ဘၣ် 493 ဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် ညၣ်အူကီၢ်ဆၣ် အ့ဖြ့လါထီၣ် 3 သီ မုၢ်ဃ့ၢ်လီၤအဆၢကတီၢ် မံလးဖၠါအသဝီ သုးမီၤစိရိၤပှၤသုးဖိအဂၤ 200 အသုးကျိၤဝၤနုာ်ဒီး ဒူဖိသဝီဖိဟံၣ်လွံၢ်ဖျၢၣ်ဒွဲၣ်အူကွံာ်အီၤလၢမ့ၣ်အူအိၣ်န့ၣ်လီၤ. အ့ဖြ့လါထီၣ် 2 သီအနံၤ သနာ်က့ ညၣ်အူကီၢ်ဆၣ် ကၠီပျ့ၤကဲအသဝီကိးညါပူၤ သုးမီၤစိရိၤပှၤသုးဖိဝၤနုာ်ဝဲဒီး ဟံၣ်ဒဲတဖျၢၣ်ဒွဲၣ်အူကွံာ်လၢမ့ၣ်အူဒီး သဝီဖိအစၢ်ကဲၤဃုစိ က့ၤဟံးန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ပကၣ်ညၣ်အူဆၣ်ကဆီတခီပၤ မ့ၢ်သးတၢ်အသဝီ, နးပလ့ၣ်အသဝီ, ကၣ်ကီအသဝီ, ကၠၣ်အိၣ်အသဝီ ကိးညါပူၤအိၣ်ဝဲဒီး ဒူဖိသဝီဖိသ့ၣ်တဖၣ်ဖီၣ်ဝဲအိၣ်ဒီး ဘၣ်ဃးလၢ phone သ့ၣ်တဖၣ်န့ၣ် ဟံးန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.